ဟါလၢဂ့ၤ ဂီၤလၢဂ့ၤ နံၤလၢဂ့ၤ ကိးဂၤဒဲး မိၢ်ပၢ်သရၣ်သမါဒီပုၢ်ဝဲၢ် ထံၣ်လိာ်ကဒီးသးဒီးယၤလၢ Karen Knowledge Talk Channel တနံၤညါအံၤ, ဝံသးစူၤလီၤ လီၤမၢ်တဲတဲတၢ် လီၤမၢ်တဲတဲတၢ် လီၤမၢ်, တၢ်ဂံၢ်စၢ်ဖးဒိၣ်ညါ မၤသီခံသီအံၤမ့ၢ်ခံဆါ, ဒီးတနံၤညါကိၢ်ညါထီၣ်လံအဃိန့ၣ် ဟဲက့ၤတဲလၢတၢ်ကစီၣ်လံ, ဒီးတဟါညါအံၤန့ၣ် ပတဲလိာ်သးတၢ်ကစီၣ်တဘိန့ၣ် အခိၣ်တီလီၤဆီဒီး တဒ်သိးလၢ Russia Ukraine တၢ်ကစီၣ်ဘၣ်ဒီး ကဘၣ်ဃးဝဲဒၣ်လိၤလိၤဒီးအမဲရကၤ တစဲးဖိ original တၢ်ကစီၣ်အလံာ်န့ၣ် ယကွၢ်ဝဲဒၣ်လၢ The Standard မ့ၢ်နီၤ, အလံာ်န့ၣ် ယပာ်လီၤတဖၣ် YouTube တၢ်ဂီၤမူတဘိဖဲလၢသုလဲၤကွၢ်ဝဲဒၣ်သ့, ဒီးပကဒုးနၢ်သးဒီးတၢ်ဂီၤမူဘၣ်ထွဲဘၣ်ဃးဒီး တၢ်ဂ့ၢ်တဘိအံၤတစဲးဖိန့ၣ်လီၤ. အဝဲ comment မတၤမ့ၢ်အိၣ်ဒီး ပကဟဲဖးသကိးဝဲဒၣ်လၢခံကတၢၢ်န့ၣ်လီၤ. တၢ်ကစီၣ်တနံၤညါအံၤန့ၣ် အခိၣ်တီန့ၣ် ဒ်သိးလၢယပာ်လီၤဃာ်ဝဲန့ၣ်နီၤ ကဘၣ်ဃးဝဲဒၣ်ဒီး 911 နီၤ တဲဝဲ, တၢ်လၢ 911 န့ၣ် တမ့ၢ်လၢပလဲၤပၢၤကီၢ်ရၢန့ၣ်ဘၣ်နီၤ, 911 စံးတၢ်န့ၣ် အဝဲဒၣ် September, yeah, September 11 2000, တမ့ၢ်ဘၣ်, September 9 သီ 2011, September 9 သီ 2011 အဂ့ၢ် ဘၣ်ထွဲဘၣ်ဃးဝဲဒၣ်ဒီးအမဲရကၤ တၢ်စံၣ်စိၤတဲစိၤလၢအပူၤကွံာ်နံၣ် 20, က့ၤ recall က့ၤ ယကက့ၤ recall န့ၢ်လိာ်သးတစဲးဖိဘၣ်ဃးဒီးတၢ်ဂ့ၢ်တခါအံၤနီၤ, လၢအပူၤကွံာ်အနံၣ် 20 ဘျဲၣ်န့ၣ် နံၣ် 20 ဘျဲၣ်န့ၣ် ပဝဲဒၣ်ဒီးပ တယာ်တၢ်ပီဘၣ်ပီဘၣ်ဒ်လဲၣ်မ့ၢ်တဲန့ၣ်နီၤ, အဝဲတဒိၣ်တုာ်ခိၣ်ပှဲၤထဲန့ၣ်ညါဘၣ်ဒီးပနၢ်ဟူဝဲဒၣ် ဘၣ်ဃးလၢ Bin Laden, Bin Laden အဂ့ၢ်န့ၣ်ဒီး Bin Laden, Bin Laden အဂ့ၢ်န့ၣ် ပှၤသ့ၣ်ညါလၢဟီၣ်ခိၣ်ဒီဖျၢၣ်ဖဲစိၤဆၢကတီၢ်ဖဲန့ၣ် လၢပှၤလၢအကနၣ်တၢ်ကစီၣ်သ့ၣ်တဖၣ်န့ၣ် ဝဲလၢညါတကျၢၤလိာ်သးတၢ်မုၢ်တၢ်ကစီၣ်ဘၣ်နီၤ, နၢ်ဟူလီၤလၢ Bin Laden န့ၣ် အမံၤဒိၣ်အဒိၣ်ဒီး ပနၢ်ဟူလီၤလၢ Bin Laden လီၤ, မ့ၢ်အမၤမနုၤမၤမတၤတသ့ၣ်ညါခဲလၢာ်ဘၣ်, ဒီးဆိကမိၣ်လၢပှၤတနီၤဒီးကသ့ၣ်ညါဝဲလံဒီး ပကက့ၤဒုးသ့ၣ်နီၣ်လိာ်သး ပကက့ၤ recall က့ၤလိာ်သး အ detail ဘၣ်ဃးလၢတၢ်ကဲထီၣ်သးဖဲလၢ အကီၢ်အမဲရကၤနီၤ ကီၢ်အမဲရကၤဖဲ 2010 လါ September 9 သီ 2011 အပူၤကွံာ်နံၣ် 20 ဘျဲၣ်န့ၣ်လီၤ, မ့ၢ်ဧါ, နံၣ် 2001, sorry တဲဒၣ်ကမၣ်, အဝဲဒၣ် 9 September 11 သီ 9 လါ 2001, sorry တဲဒၣ်ကမၣ် ဝံသးစူၤနီၤ, အဝဲ sorry လီၤ, အဝဲ 911 ဘၣ်ဃးလၢ 2001 နီၤ, တၢ်ကဲထီၣ်သးဖဲ September 11 သီန့ၣ်နီၤ, အဝဲ အမဲရကၤ ဘၣ်ဃးဒီး World Trade Center တဖးထီၣ် တၢ်ဂီၤမူဟါတလဲၤယလီၤ ဘၣ်ဃးဒီး World Trade Center တဖးထီၣ်ခံဖျၢၣ် လၢအလီၤပှီၤဝဲဒၣ်အဂ့ၢ်န့ၣ် ပကက့ၤ recall န့ၢ်လိာ်သးတနံၤညါအံၤ တစဲးဖိန့ၣ်လီၤ ဒီပုၢ်ဝဲၢ်နီၤ. ဖဲ 2001 န့ၣ်နီၤ အဝဲဒၣ် September 11 သီန့ၣ် ဒီးဆၢက့ၤဝဲဒၣ်အလီၢ်တနံၤညါအံၤနီၤ, တၢ်စံးဝဲဒၣ်လၢဆၢကတီၢ်လၢအပူၤကွံာ်ဖဲလၢ Soviet ဖဲလၢ Soviet တၢ်ဒုးဝံၤအလီၢ်ခံန့ၣ် အမဲရကၤမၤနၢၤတၢ်ဒုးမ့ၢ်နီၤ, ဒီးဖဲဖဲန့ၣ် အဝဲ အမဲရကၤဒိၣ်စိနီၤ, အမဲရကၤဒိၣ်စိအဃိဒီး နသ့ၣ်ညါလီၤ ဟီၣ်ခိၣ်လၢဘၣ်တၢ်ခွဲးအီၤလၢမုၢ်နုာ်, ဟီၣ်ခိၣ်လၢဘၣ်တၢ်ခွဲးအီၤလၢမုၢ်ထီၣ်, ဒီးဟီၣ်ခိၣ်လၢအကဲဝဲဒၣ်ဘၣ်ဃးဒီး Muslim နီၤ, Muslim နာ်က့န့ၣ် အဝဲသ့ၣ်န့ၣ် အိၣ်စ့ၢ်ကီးဝဲဒၣ်ဒီး ပကတဲလဲၣ် အစိအကမီၤ အတၢ်ဒိၣ်စိဒိၣ်ကမီၤသ့ၣ်တဖၣ်လၢအလီၢ်အကျဲအထံလီၢ်ကီၢ်ပူၤ area ဒၣ်ဝဲနီၤ, အဝဲဒၣ် အဝဲဒၣ် Bin Laden ဟီဒ်န့ၣ် Osama Bin Laden န့ၣ် အသးဟ့ဝဲဒၣ်အမဲရကၤ, နီၤ သးဟ့ဝဲဒၣ်အမဲရကၤန့ၣ် ဘၣ်မနုၤဃိလၢ အဘၣ်သးဟ့ဝဲဒၣ်လၢ အမဲရကၤလဲၣ်နီၤ, ဘၣ်မနုၤဃိလၢအဘၣ်သးဟ့ဝဲဒၣ်အမဲရကၤလဲၣ်ဒီး အီၤန့ၣ် အသးဟ့ဝဲဒၣ်အမဲရကၤတုၤဒၣ်လဲာ်န့ၣ်နီၤ, အအဲၣ်ဒိး destroy ဝဲဒၣ်အမဲရကၤန့ၣ်ခဲလၢာ်လီၤ, အဲၣ်ဒိးမၤဟးဂီၤဝဲဒၣ်ခဲလၢာ်လီၤ, ဘၣ်ဆၣ်နာ်က့အမၤဝဲတန့ၢ်ဘၣ်နီၤ, အမၤဝဲတန့ၢ်ဘၣ်နာ်က့န့ၣ် အမၤဝဲဒၣ်ဖဲလၢ 2001 9 လါဘဲ 11 သီန့ၣ် တန့ၢ်ခဲလၢာ်ဘၣ်န့ၣ် ဖးဒိၣ်ဘၣ်ဒိဖးဆါညါနီၤ, တဖးထီၣ်ခံဖျၢၣ်န့ၣ် လီၤပှီၤဝဲဒၣ်, ဒီးအဝဲဒၣ် Pentagon လၢအမ့ၢ်ဝဲဒၣ်အမဲရကၤသုး အဝဲဒၣ်ဝဲၤလီၢ်ခိၣ်သ့ၣ် ပကိးဝဲဒၣ်လၢ Pentagon လၢမ့ၢ်ကဟဲဖျါထီၣ်ဝဲဒၣ် Pentagon ပီၢ်တၢ်ယဲၢ်နၢၣ်န့ၣ်မ့ၢ်နီၤ, အဝဲန့ၣ်လဲၤခး လဲၤကဘီယူၤလဲၤတဲာ်စ့ၢ်ကီး, တနံၤဃီဖဲ 2 နၣ်ရံၣ်အတီၢ်ပူၤဖဲ 2001 လါ September 11 သီန့ၣ်နီၤ, Bin Laden ပျဲလီၤဝဲဒၣ်ကဘီယူၤ နီၢ်ကီၢ်တမ့ၢ် Bin Laden အကဘီယူၤဘၣ်, အကဲ American Airline လီၤ. အဝဲန့ၣ်ဘၣ်ဆၣ်နာ်က့ ပှၤပူထီၣ်လီထီၣ်ပှၤလၢပှၤအၢပှၤသီသ့ၣ်တဖၣ်န့ၣ် အလဲၤထီၣ်ပၣ်ဃုာ်ဝဲဒၣ်လၢကဘီယူၤပူၤဒီး အဝဲသ့ၣ်ဒုးကဲထီၣ်ဝဲတၢ်တခါအံၤ ဒ်သိးလၢပမ့ၢ်အိၣ်ပကွၢ်တၢ်ဂီၤမူန့ၣ်ဧါ, အဃိန့ၣ် နဟးလဲၤက့ၤဒီးကဘီယူၤ နမ့ၢ်ဒိးဘၣ်လၢပှၤအၢပှၤသီကူၣ်ဒၣ်ယဲတဘ့ၣ်ဒီး နထွံၣ်သံဖဲန့ၣ်လီၤနီၤ, လၢနလီၤသံလီၤတဲာ်သံဝဲဒၣ်လၢပှၤကျါခဲလၢာ်ခဲဆ့ကဘီယူၤတဖဲ, ကဘီယူၤဟဲန့ၣ် အကဲဝဲဒၣ် passenger airline လီၤနီၤ, အတမ့ၢ်ဝဲဒၣ် မ့မ့ၢ်ဝဲဒၣ် private jet private ကဘီယူၤဒုးလဲၤယူၤဝဲတတုၤဘၣ်လၢအမဲရကၤ မူကပိာ်လိၤန့ၣ် အကလီၤတဲာ်လၢကျဲလီၤ. အဃိန့ၣ် အဝဲသ့ၣ်န့ၣ်သူဝဲဒၣ်လၢ passenger airline နီၤ, အဃိန့ၣ်ဒီးပကတဲလိာ်သးတစဲးဖိ ခီဖျိလၢတၢ်ဂ့ၢ်တၢ်ကျိၤသ့ၣ်တဖၣ်အံၤန့ၣ်နီၤ ဆၢက့ၤဝဲလီၢ်တၢ်တနံၤညါအဃိန့ၣ်လီၤ. အဃိန့ၣ်န့ၣ်နီၤ ဖဲလၢလါ September 11 သီ 2001 ဂီၤခီ 8 နၣ်ရံၣ် 46 မံးနံးန့ၣ်နီၤ, ဂီၤခီ 8 နၣ်ရံၣ် 46 မံးနံးန့ၣ် မ့မ့ၢ်ပှၤမံဆူၣ်ဒ်သိးယၤန့ၣ် ဂဲၤထၢၣ်ဒံးဘၣ်နီၤ, အဝဲဒၣ် မ့ၢ်တဲလၢဂီၤခီမ့ၢ်နီၤ, အဃိန့ၣ် လၢတၢ်တပာ်သးဘၣ်အပူၤန့ၣ်နီၤ တၢ်တပာ်သးဘၣ်အပူၤန့ၣ် ကဘီယူၤတၢတဘ့ၣ်လဲၤတဲာ်ဝဲဒၣ်တၢးတၢတဖျၢၣ်န့ၣ်လၢအထွဲတပၤတဖျၢၣ်နီၤ တၢးတၢတဖျၢၣ်န့ၣ်လၢထွဲပၤတဖျၢၣ်န့ၣ် 8:46 ဂီၤခီ World Trade Center တၢးလၢအထွဲတပၤတဖျၢၣ် ဒီးဖဲဖဲန့ၣ်နီၤ ကဘီယူၤတဘ့ၣ်န့ၣ် ကိးဝဲဒၣ်ကဘီယူၤလၢ America Airline AA11 မ့ၢ်နီၤ AA11 AA11 နီၤ ဖဲန့ၣ်လဲၤတဲာ်ဝဲဒၣ်တၢးတၢတဖျၢၣ်နီၤ ဒီးတၢးန့ၣ် တၢ်တဲာ်အဝံၤတဘျီဃီလၢတၢ်တပာ်သးဘၣ်န့ၣ် ဒီးနသ့ၣ်ညါလီၤတၢးဒီးပှၤတဲာ်တမ့ၢ်ပှၤတဲာ်တစဲးတမှဲၤနီၤ ပှၤအတဲာ်ညါဝဲန့ၣ် ဘူၣ်ကခၢၣ်သးဖးဖီမ့ၢ်ဒီးတဲာ်ဝဲလၢအကပၤ ဘၣ်ဒီးဖျိသဂၢၢ်လၢလဲၤဖျိက့ၤလၢထံဝၣ်ခီပၤ ကန့ၣ်မ့ၢ်နီၤ ဘၣ်ဒီးတၢးဒီးလီၤပှီၤဝဲန့ၣ် တၢးလီၤပှီၤဝဲတကထြၢ တကထြၢ တကထြၢလီၤလီၤဖဲဖဲန့ၣ်ဒီး အဝဲဒၣ်နၤစံၣ်ယၤစံၣ်ပှၤဂုၤပှၤသးသမူလီၤနီၤ နၤစံၣ်ယၤစံၣ်ပှၤဂုၤပှၤသးသမူအဃိန့ၣ်န့ၣ် မ့ၢ်ဖဲဖဲန့ၣ်အဖၢမုၢ်န့ၣ် ပှၤတသ့ၣ်ညါကိးဂၤဒဲးဘၣ် မ့ၢ်ကဘီယူၤဟဲတဲာ်ဒၣ် မ့ၢ်တၢ်အူထီၣ်ဧါ မ့ၢ်ဟီၣ်ခိၣ်ပိၢ်ဖးဆၢကတီၢ်ဖဲန့ၣ်န့ၣ် ပှၤတဆိကမိၣ်တဘၣ်နီၤ ပှၤတဲကံၢ်သဲလၢတၢ်သီၣ်ဘိဘျီဒီးတၢ်အူထီၣ်ကဲထီၣ် နၤစံၣ်ယၤစံၣ်နၤဂုၤသးသမူယၤဂုၤသးသမူလီၤနီၤ အန့ၣ်ကဲထီၣ်ဖဲ8:46 နီၤ အဃိန့ၣ် ကဲထီၣ်သးဖဲန့ၣ်ဝံၤအလီၢ်ခံ တအါမံးနံးကဒီးဘၣ်နီၤ ဖဲလၢ 9:03 ကဒီးန့ၣ်နီၤ အဃိန့ၣ်န့ၣ် အဝဲကွၢ်ဝဲဒၣ်မံးနံးစးလီၤ မံးနံး 20 ဘျဲၣ်လီၤနီၤ မံးနံး 20 ဘျဲၣ်လီၤ 9:03 န့ၣ် အဝဲဒၣ်ကဘီယူၤအသီတဘ့ၣ်ဒီး ကိးဝဲဒၣ်အမံၤလၢအဝဲ United Airline UA 175 နီၤ United Airline UA 175 န့ၣ် အမဲရကၤကဘီယူၤစ့ၢ်ကီးလီၤ ကဲဝဲဒၣ်ကဘီယူၤ passenger ကဘီယူၤ ပမ့ၢ်တဲဝဲဒၣ် passenger ကဘီယူၤန့ၣ် အဝဲဒၣ်ပှၤကဒိးဝဲဒၣ်လၢအပူၤန့ၣ် လီၤတံၢ်လံ အဃိန့ၣ် ပှၤသးသမူအိၣ်ဒီဒူၣ်နီၤ အဃိန့ၣ် လဲၤတဲာ်ကဒီးဝဲဒၣ်တၢးခံဖျၢၣ်တဖျၢၣ် လၢ World Trade Center အသတြဲၤဃီလၢကံက့ၣ်တကပၤတဖျၢၣ်နီၤ ဖဲန့ၣ်လီၤပှီၤကဒီးဝဲဒၣ်တကထြၢတကထြၢတကထြၢ ဒီးဖဲန့ၣ် နသ့ၣ်ညါလီၤနီၤ အဝဲန့ၣ်န့ၣ် ဖဲလၢတၢတဖျၢၣ်ကဲထီၣ်သးန့ၣ် နၤစံၣ်ယၤစံၣ်နီၤ ပှၤလၢအအိၣ်ဘူးဘ့ၣ်တကျဲန့ၣ် တယာ်တၢ်တဘၣ်ဘၣ်ဒီးခံဖျၢၣ်ဖျၢၣ်နီၤ မံးနံး 20 ဘျဲၣ်န့ၣ် ကဲထီၣ်ဒီးသးတၢးအသီတဖျၢၣ်ဒီးလီၤ ဖဲန့ၣ်တၢးလီၤပှီၤနၤစံၣ်ယၤစံၣ် ပှၤတနီၤနီၤန့ၣ် အိၣ်တၢ်ကိၢ်ပူၤန့ၣ်မ့ၢ်နီၤ ဝါစုဝါခီၣ်လၢတၢးပူၤန့ၣ် အဝဲဒၣ်တၢ်မၤစၢၤလဲၤတတုၤဘၣ်နီၤ ကဘျါကယၤလၢမံးနံးအစဲးကးယဲယဲန့ၣ်န့ၣ် ဖဲန့ၣ်ပှၤသံဝဲဒၣ် 299 ဃု ပှၤသံဝဲဒၣ် 299 ဃု ကွဲးနီၣ်က့ၤ ဟဲဖျါထီၣ်မ့ၢ်ကီး ယသးပ့ၤနီၣ် တကတီၢ်ဃီဖဲဖဲန့ၣ် ခံဖျၢၣ်လံနီၤ ခံဖျၢၣ်လီၤ ဒီးဖဲဖဲန့ၣ် ဆိကမိၣ်ဝံၤလံဧါ တဝံၤဒံးဘၣ်နီၤ ပှၤတနီၤနီၤန့ၣ် အဝဲ တူၢ်တကဲလၢၤဘၣ်လၢတၢ်မၤစၢၤတလဲၤတုၤဘၣ်န့ၣ် အိၣ်လၢတၢးဖးထီန့ၣ် ခွံလီၤတဲာ်လၢတၢးဖီလာ်န့ၣ် ဆိကမိၣ်နကမူဧါနီၤ ဒီး ပှၤမ့ၢ်အိၣ်ခိးလီၤပာ်နခိၣ်ဒီး အဝဲဖီၣ်ဖိမတၤဖိဒီးစံးဖိမတၤဖိဒီး ဘၣ်သ့ၣ်သ့ၣ်န့ၣ် ကမူဒံး တၢးဖုၣ်ထီၣ်ဘၣ်နီၤ ခွံလီၤတဲာ်ညါ ခွံလီၤတဲာ်အသးတဂၤတဂၤလၢတၢးဖးဒိၣ်အဃိန့ၣ် အိၣ်လၢတၢးပူၤဒီးသံ ခွံလီၤတဲာ်ဒီးသံလီၤတလီၤဆီလၢၤဘၣ် အဃိန့ၣ် မ့ၢ်ဝဲဒၣ်တၢ်လီၤသးဆါ မ့ၢ်ဝဲဒၣ်တၢ်သးဟ့ဖးဒိၣ်ညါလၢအဝဲဒၣ် အဝဲဘံၤလၤဒ့အစိၤဖဲန့ၣ် ကူၣ်ဝဲဒၣ်အမဲရကၤန့ၣ်မ့ၢ်နီၤ အဃိန့ၣ် ဒ်သိးယတဲန့ၣ်နီၤ က့ၤကဒါက့ၤစဲးဖိ ဝံၤအလီၢ်ခံန့ၣ်နီၤ အမံးနံး 30 ဘျဲၣ်ကဒီး ဖဲ 9:37 န့ၣ်နီၤ 9:37 နီၤ အဝဲန့ၣ်တကတီၢ်ဃီလီၤ 9:37 န့ၣ် လၢကီၢ်စဲၣ် အဝဲဒၣ် Virginia နီၤ Virginia ကီၢ်စဲၣ်ဖဲန့ၣ် America Airline တဘ့ၣ်ကဒီးနီၤ အမဲရကၤကဘီယူၤစ့ၢ်ကီးလီၤ ကဲ passenger ကဘီယူၤလီၤနီၤ အဝဲဒၣ်ကိးဝဲဒၣ်လၢ ကဘီယူၤနီၣ်ဂံၢ်လၢ ကဘီယူၤနီၣ်ဂံၢ်လၢ AA77 နီၤ တဘ့ၣ်န့ၣ် လဲၤ attack ကဒီးဝဲဒၣ် လဲၤတဲာ်ကဒီးဝဲဒၣ် တမ့ၢ်တၢးဘၣ်နီၤ လဲၤတဲာ်ကဒီးဝဲဒၣ်အမဲရကၤ သုးဝဲၤလီၢ်ခိၣ်သ့ၣ်လၢပကိးဝဲဒၣ် Pentagon နီၤ Pentagon န့ၣ် အါတက့ၢ်လၢယတဲအဂ့ၢ်ထီဘိလီၤ Pentagon န့ၣ် လီၤပှီၤစ့ၢ်ကီးဝဲဒၣ်အဃိန့ၣ် passenger ကဘီယူၤပူၤ ပှၤသးသမူအိၣ် ပှၤသံ ဒီးအလဲၤတဲာ်ဘၣ်ဝဲဒၣ် Pentagon သုးဝဲၤလီၢ်ခိၣ်သ့ၣ်အမဲရကၤတတီၤန့ၣ် အဝဲ ပှၤသံစ့ၢ်ကီးတဘျုးကယၤန့ၣ်လီၤ. မ့ၢ် Pentagon အိၣ်ဖဲလဲၣ်နီၤ အတၢ်တခါအံၤ ဒီပုၢ်ဝဲၢ်အတၢ်တခါနီၤ အဝဲအမဲရကၤတၢ်အံၤ ဖဲ 9:37 န့ၣ် အဝဲလဲၤတဲာ်ကဒီးဝဲဒၣ်အဃိန့ၣ် အန့ၣ်ကဲထီၣ်သးပိာ်ထွဲထီၣ်ခံ မံးနံး 20 20 ဘျဲၣ်နီၤ ဖဲဖဲန့ၣ်ဝံၤလံဧါ တဝံၤဒံးဘၣ်နီၤ အိၣ်ဒံးတဘ့ၣ်ဒံးကဘီယူၤနီၤ ကဘီယူၤလၢအကတၢၢ်တဘ့ၣ်န့ၣ်နီၤ ကဲထီၣ်သးလၢ United ကဲထီၣ်သးလၢ အဝဲကီၢ်စဲၣ်န့ၣ် ကိးဝဲဒၣ်လၢ Pennsylvania နီၤ ကီၢ်ရ့ၣ်မ့ၢ်ကီၢ်စဲၣ်လဲၣ် ဘၣ်ယၤအမဲရကၤန့ၣ် အဝဲသ့ၣ်ကိးကီၢ်စဲၣ်နီၤ ဝဲလၢပအိၣ်ပကိးလၢကီၢ်ရ့ၣ်မ့ၢ်နီၤ Canada န့ၣ် အဝဲ ပကတဲလဲၣ် အဝဲ Pennsylvania န့ၣ် ကဘီယူၤတဘ့ၣ်ကဒီး အမံၤဝဲဒၣ်လၢ UA93 ကဲကဒီးဝဲဒၣ် United Airlines လီၤနီၤ အမဲရကၤကဘီယူၤစ့ၢ်ကီးလီၤနီၤ တမ့ၢ်ဝဲဒၣ် bin Laden ကဘီယူၤဘၣ် passenger ကဘီယူၤစ့ၢ်ကီးလီၤနီၤ ဒီးအဝဲကဲထီၣ်သးတဘ့ၣ်အံၤန့ၣ် အကတၢၢ်တဘ့ၣ်န့ၣ် အတၢ်ပညိၣ်န့ၣ်လၢကလဲၤတဲာ်ဝဲဒၣ် White House နီၤ အဝဲဟံၣ်ဝါ အမဲရကၤဟံၣ်ဝါဘၣ်ဆၣ်သနာ်က့န့ၣ် ခီဖျိသးလၢကဘီယူၤပူၤန့ၣ် ဒ်သိးပတဲန့ၣ် ပှၤဒိးဒုးအပူၤဒုး ဘၣ်သ့ၣ်သ့ၣ်တနီၤကအိၣ်ဒီးသုးလီၢ်လံၤဧါ တနီၤကအိၣ်ဒီး ပှၤထိတၢ်သံဧါ ပှၤခးတၢ်သံဧါ ကပာ်သ့ၣ်နီၤ ဖဲဖဲန့ၣ် တဲဝဲဒၣ် ပိၢ်စၢ်န့ၣ် ဒ်သိးလၢ ကဘီယူၤတဘ့ၣ်န့ၣ်ပူၤန့ၣ် ဖဲလၢပှၤထံၣ်န့ၢ်ဝဲဒၣ်ပှၤကူၣ်အၢကူၣ်သီတၢ် bin Laden အပှၤ အ member တရၢန့ၣ် ဖဲန့ၣ်ကနိလီၤသးလၢကဘီယူၤပူၤနီၤ ကနိ အါတက့ၢ်န့ၣ် အဝဲသ့ၣ် ဒ်သိးလၢပကွၢ်တၢ်ဂီၤမူ ပှၤက့ၤဒိက့ၤဝဲဒၣ်န့ၣ် ပ ပှၤလၢအကူၣ်တၢ်အၢတၢ်သီန့ၣ် တက့ၢ်အဝဲကလဲၤဝဲဒၣ်ဆူ ပှၤနီၢ်ကဘီယူၤအိၣ်နီၤ ကလဲၤ control ဝဲဒၣ်ဒ်သိးလၢ နကဘၣ်လဲၤယူၤဖဲန့ၣ် နကဘၣ်ဟ့ၣ်ဝဲဒၣ် speed ထဲန့ၣ် နကဘၣ်လဲၤတဲာ်တၢ်လိၣ်န့ၣ် မ်ပှၤကထီၣ်တံၢ်နခိၣ်ဒီးကျိ နမ့ၢ်တမၤဘၣ်န့ၣ် ပှၤကမၤသံနၤဘျီဒီး အဝဲန့ၣ် အပှၤန့ၣ် ကလဲၤထီၣ်ဆ့ၣ်နီၤနီၢ်ကဘီယူၤ ဒီးကလဲၤတဲာ်ဝဲဒၣ်အ target လၢအပညိၣ်ဃာ်န့ၣ်လီၤ အပိၢ်စၢ်န့ၣ် ကန့ၣ်လီၤ. အဃိဒီးဖဲလၢအကတၢၢ်တဘ့ၣ်န့ၣ် ဘၣ်တၢ်န့ၣ် ကဘၣ်လၢကနိလိာ်သး ပှၤကနိအအိၣ် ပှၤကထိလိာ်သးဒီးကအိၣ်အသိးနီၤ ကနိကနိလိာ်သးဖၢမုၢ်ဒီး အဝဲ target လၢကလဲၤတဲာ်ဝဲဒၣ်ဟံၣ်ဝါ White House န့ၣ် လဲၤတဲာ်ဝဲဒၣ်တတုၤလၢၤဘၣ်ဒီး အတၢ်လီၤတဲာ်ဝဲဒၣ်လၢ အဝဲဒၣ်တၢ်ဘၢၣ်တီၤနီၤ တၢ်လီၢ်တတီၤလၢပတဲဝဲဒၣ်ကီၢ်စဲၣ်ကိးဝဲဒၣ်လၢ Pennsylvania နီၤ ခီဖျိသးလၢကဘီယူၤပူၤန့ၣ် ပှၤထိလိာ်သးတနာ်သး ပှၤဂဲၤပျုၢ်ဂဲၤဆှး ပှၤထီဒါအအိၣ်အဃိသတးန့ၣ်ဒီး အ target န့ၣ် လဲၤတလံၤတပျးသးဒီးတတုၤဝဲဒၣ်လၢ White House ဘၣ် ဘၣ်တဲလၢ ကိညၢ်တစဲးဖိနီၤ တၢ်ဘူၣ်ဂ့ၤဒံးနီၤ တတုၤဘၣ်မ့ၢ်တုၤလၢ White House ဖဲန့ၣ်ဒုး ကသံတဘျုးဂၤနီၤ ဖဲန့ၣ်ဆၢကတီၢ်ဘၣ်ဝဲဒၣ်လၢ ကီၢ်ခိၣ် John W Bush ပၢဒၣ်အစိၤမ့ၢ်နီၤ လၢအမဲရကၤန့ၣ် အဃိန့ၣ်လီၤတဲာ်ဝဲဒၣ်ဖဲန့ၣ်ဒီး ဒ်သိးပတဲန့ၣ် ပှၤသံ ဒီးတၢ်ဒွးဝဲဒၣ်ခဲလၢာ်ခဲဆ့ တၢ်ကဲထီၣ်သးန့ၣ် ထဲခံနၣ်ရံၣ်အတီၢ်ပူၤလၢ အမဲရကၤလၢတမံမီၢ်တပျီၢ်သီဝဲဒၣ်တဆိကမိၣ်ဝဲဒၣ်လၢ ပှၤကကူၣ်အၢကူၣ်သီအီၤလၢကအိၣ်ကဲကဲအံၤ အပတီၢ်ထဲအံၤ ဒိၣ်ဒိၣ်မုၢ်မုၢ်ယဲတအိၣ်ဘၣ်နီၤ အဃိန့ၣ် တၢ်တပာ်သးပူၤဘၣ်န့ၣ် ကဲထီၣ်သးထဲခံနၣ်ရံၣ်အတီၢ်ပူၤန့ၣ် ဒီးခံဖျၢၣ်လၢပှီၤ အ Pentagon သုးဝဲၤလီၢ်န့ၣ် လီၤပှီၤ ဘၣ်ဒီးကိညၢ် ဒ်သိးပတဲန့ၣ် White House တဘ့ၣ်န့ၣ် တလီၤပှီၤခီဖျိသးလၢ ပှၤထိလိာ်သး ပှၤကနိလိာ်သးလၢကဘီယူၤပူၤဒီးကဘီယူၤန့ၣ် လဲၤတလံၤတပျးလီၤတဲာ်ဝဲဒၣ်လၢ တၢ်ကပၤလၢတၢ်လီၢ်အဂၤတတီၤန့ၣ်လီၤ. တဲဝဲဒၣ်ဒ်န့ၣ်န့ၣ် အဃိန့ၣ် ပ record န့ၢ်က့ၤလိာ်သးတစဲးဖိဘၣ်ဃးဒီး ခီဖျိသးလၢဆၢက့ၤအလီၢ်နီၤ မ့ၢ်ဝဲဒၣ်တၢ်စံၣ်စိၤတဲစိၤတခါလၢအမဲရကၤ ဘၣ်ကွၢ်ဆၢၣ်မဲာ်ဝဲဒၣ်တခါအံၤလၢသးပ့ၤနီၣ်ဝဲတန့ၢ်ဘၣ်. အဃိန့ၣ် ခံနၣ်ရံၣ်တီၢ်ပူၤလီၤန့ၣ် ဘ့ၤလးဒံးယါဝဲဒၣ် ပှၤသးသမူဟးထီၣ်ဝဲဒၣ်န့ၣ် သံဝဲဒၣ်န့ၣ် 2996 ဂၤ ဖဲန့ၣ်လီၤနီၤ မ့ၢ်အဘၣ်ဒိဘၣ်ထံးတကအိၣ်ဒံးနာ်က့ အဒုးတၢ်ကစီၣ်တပာ်ဖျါယဲန့ၣ် ယတယာ်တဘၣ်ဘၣ်. မ့ၢ်လၢသံန့ၣ် လီၤတံၢ်လံ ဖဲခံနၣ်ရံၣ်တီၢ်ပူၤန့ၣ် World Trade Center ဟးဂီၤ အဝဲ တၢ်တဲာ်ဝဲဒၣ်လၢဘ့ၤလးဒံးန့ၣ် ပှၤသးသမူသံဝဲဒၣ် အန့ၣ်သုကွၢ်လီၤတဲာ်ဖုလီၤဝဲဒၣ်လၢတၢးဖီလာ်န့ၣ် သံဝဲဒၣ်2996 န့ၣ်လီၤ. ဒီးတနံၤညါအံၤ September 11 သီန့ၣ် မ့ၢ်ဝဲဒၣ်ဆၢက့ၤမုၢ်နံၤန့ၣ်လီၤ. မ့ၢ်ဝဲဒၣ်တၢ်သးအုးန့ၣ်လီၤ. ဒီးဖဲန့ၣ် တၢ်သံကွၢ်ဝဲဒၣ် ဘၣ်မနုၤအဃိလီၤနီၤ မ့ၢ်အဝဲ Osama bin Laden န့ၣ် အဝဲဘၣ်သးဟ့ညါအမဲရကၤတဘၢၣ်ဘၢၣ်န့ၣ်နီၤ ဘၣ်ကူၣ်အၢဝဲဒၣ် အမဲရကၤတဘၢၣ်ဘၢၣ်န့ၣ်ညါဒီး ပတဲလီၤ ဒ်သိးပတဲလီၤနီၤ အဝဲဒၣ် တၢ်ခွဲးဝဲဒၣ် ဟီၣ်ခိၣ်န့ၣ် မုၢ်နုာ်အမဲရကၤနီၤ ပှၤဝါဖံးဒိၣ်စိဒိၣ်ကမီၤလၢန့ၣ်န့ၣ် အဝဲဒၣ် Muslim ဟီၣ်ခိၣ် Muslim အဒိၣ်အဲၣ်ဒိးအစိကမီၤ area မ့ၢ်နီၤ ဟီၣ်ကဝီၤန့ၣ် အဲၣ်ဒိးဒိၣ်စိစ့ၢ်ကီးကၠိဖဲဖဲန့ၣ် ဒီးအမဲရကၤန့ၣ် ဖဲလၢ Soviet ဝံၤလီၢ်ခံန့ၣ် ပသ့ၣ်ညါနီၤ အဝဲဆှၢအါထီၣ်ဝဲဒၣ်အသုးလၢတၢ်လီၢ်ကိးပူၤဒဲး လဲၤဝဲဒၣ်လၢ Muslim အထံကီၢ်တဘ့ၣ်ဘၣ်တဘ့ၣ် ဒ်သိးပတဲဝဲဒၣ်မ့ၢ် Afghanistan မ့ၢ် ဖဲန့ၣ်ကၠိကတၢၢ်မ့ၢ် Afghanistan ဖဲဖဲန့ၣ်မ့ၢ်နီၤ ဒီး bin Laden ဟီဒ်န့ၣ် ဖဲဖဲန့ၣ် အဝဲကဲဝဲဒၣ်ပှၤလၢအပူထီၣ် အဒုးအိၣ်ထီၣ်ဝဲဒၣ်ပှၤ ခီဖျိလၢအတစဲးဝဲဒၣ်လၢအမဲရကၤန့ၣ် မၤလဲၢ်ထီၣ်ဝဲဒၣ်အသး ဆှၢဃီၤဝဲဒၣ်အသုးသ့ၣ်တဖၣ်န့ၣ်လၢ အဝဲဒၣ် Muslim ထံကီၢ်တဘ့ၣ်ဒီးတဘ့ၣ်န့ၣ် လဲၢ်ထီၣ်အါထီၣ်အဃိန့ၣ်န့ၣ် အတစဲးဝဲဘၣ်နီၤ ဒီးအမ့ၢ်မၤဝဲန့ၣ် အလီၤတံၢ်မ့ၢ်နီၤ Muslim ပတဲလဲၣ် အတၢ်စူၢ်တၢ်နာ် အတၢ်ဘူၣ်တၢ်ဘါတမ့ၢ်အစိအကမီၤသ့ၣ်တဖၣ်န့ၣ်မ့ၢ်နီၤ အဝဲသ့ၣ်အိၣ်ဒီးထံကီၢ်စိကမီၤသ့ၣ်န့ၣ် ကလီၤစှၤကဆံးလီၤစှၤလီၤဒီး အဝဲဒၣ်ဂံၢ်ကစၢ်လီၤမ့ၢ်နီၤ အဃိန့ၣ်ဒီးဖဲန့ၣ် အဝဲဒုးအိၣ်ထီၣ်ဒၣ်ပှၤတဖုလၢ အဲၣ်ဒိးထီဒါဝဲဒၣ် အိၣ်ဒီးအတၢ်ရဲၣ်တၢ်ကျဲၤလီၤတံၢ်လီၤ ဒီပုၢ်ဝဲၢ်နီၤ နဆိကမိၣ်စ့ၢ်ထဲခံနၣ်ရံၣ်တီၢ်ပူၤန့ၣ် ယါဝဲဒၣ်အမဲရကၤန့ၣ် အဝဲတၢးလီၤပှီၢ်ဝဲဒၣ်ခံဖျၢၣ်သၢဖျၢၣ်ဒီးအဝဲဒၣ်ကူၣ်တၢ်သ့ၣ်တဖၣ်န့ၣ် န့ၢ်ဝဲဒၣ်ထဲထဲန့ၣ်ညါန့ၣ်နီၤ အဃိသတးန့ၣ်ဒီးအဝဲ ပှၤဖီၣ်တၢ်စုကဝဲၤတဖုလၢအဲၣ်ဒိးထီဒါဝဲဒၣ် န့ၣ်န့ၣ်သုကွၢ်ဒၣ်မဲာ်သၣ်နါဒ့အိၣ်ဖဲန့ၣ်နီၤ ပှၤ 19 ဂၤအံၤန့ၣ် အကဲပတဲဝဲလၢအဝဲ professional လၢ bin Laden train ဝဲဒၣ် bin Laden သိၣ်လိအီၤကနၤလီၤနီၤ လၢအလဲၤကဘီယူၤလွံၢ်ဘ့ၣ်လၢအကလဲၤတဲာ်ဒၣ်လၢ အလဲၤတဲာ်ဒၣ်ဖဲအမဲရကၤန့ၣ် ပှၤ 19 ဂၤအံၤနီၤ မဲာ်သၣ်နါဒ့အိၣ်ဖဲန့ၣ် သုကွၢ်နီၤ အဝဲအံၤန့ၣ် bin Laden အ team member သ့ၣ်တဖၣ်အံၤနီၤ ရဲၣ်ကျဲၤတၢ် မၤဝဲဒၣ်လီၤတံၢ်လီၤဆဲး အိၣ်ဝဲဒၣ်တၢ်ရဲၣ်ကျဲၤလီၤတံၢ်လီၤဆဲးန့ၣ်လီၤ. ဒီး ပှၤလၢတဖုအံၤနီၤ ပှၤလၢအလဲၤတဲာ်ဒၣ်ဖဲမုၢ်နံၤအဝဲန့ၣ်တဖုန့ၣ်နီၤ တမ့ၢ်ဝဲဒၣ်ပှၤတဖုန့ၣ်ဘၣ် အလီၢ်ခံန့ၣ် ပှၤလၢကဒုးအိၣ် ready သးလၢကခးလီၤသးလၢအမဲရကၤ ကယါလီၤသးလၢအမဲရကၤန့ၣ် အပှၤအိၣ် အဃိန့ၣ်နီၤ တၢ်ကရၢကရိလၢအဝဲ bin Laden ဒုးအိၣ်ထီၣ်ဝဲဒၣ်တဖုန့ၣ်န့ၣ် ကိးဝဲဒၣ်အမံၤလၢ Al Qaeda မ့ၢ်နီၤ Al Qaeda မ့ၢ်ဝဲဒၣ်အဝဲ ပှၤ Afghanistan မ့ၢ်နီၤ ဘၣ်မနုၤအဃိလဲၣ် အဝဲ Osama bin Laden န့ၣ် ကဲဝဲဒၣ်ပှၤအိၣ်ဝဲဒၣ်ထံကီၢ်လၢ Afghanistan နီၤ အဃိန့ၣ်ဒီး အဝဲဒုးအိၣ်ထီၣ်ဝဲဒၣ် Al Qaeda ပှၤပူထီၣ်လီတၢ်တဖုအံၤ လၢအဲၣ်ဒိး attack ဝဲဒၣ်အမဲရကၤဒီး သးဟ့ဝဲဒၣ်သပှၢ်တၢ်တမၤဝဲဒၣ်တထဲန့ၣ် တၢ်တဘျီန့ၣ်နီၤ ဖးဒိၣ်ဖးတုၤလၢ World Trade Center လၢ ပတဲဝဲဒၣ် 911 ကဲထီၣ်သးဖဲန့ၣ်မ့ၢ်နီၤ အဃိန့ၣ်ဒီး အဝဲန့ၣ်န့ၣ် မ့ၢ်ဝဲဒၣ်အိၣ်ဒီးအတၢ်ရဲၣ်တၢ်ကျဲၤလီၤတံၢ်လီၤဆဲး ဒီးအပှၤတရၢအံၤန့ၣ် လဲၤတဲာ်ကဘီယူၤန့ၣ်သံဃုာ်လီၤနီၤ လဲၤတဲာ်ကဘီယူၤသံဃုာ်လီၤ သံဃုာ်လၢ passenger လၢအဂၤလီၤနီၤ အဃိန့ၣ်ဒီး အိၣ်တ့ၢ်မနုၤလီၤ အိၣ်တ့ၢ်ဝဲအခိၣ်အလီၢ်ခံ bin Laden နီၤ ဒီးအမဲရကၤ FBI ဃုသ့ၣ်ညါလီၤတံၢ်လီၤဆဲး ပှၤလၢအထီဒါန့ၣ် မ့ၢ်ဝဲဒၣ်ပှၤတဂၤအံၤနီၤ Osama bin Laden အဃိသတးန့ၣ်ဒီး ဖဲစိၤအဝဲန့ၣ်န့ၣ်နီၤ ဖဲလၢစိၤအဝဲန့ၣ်န့ၣ် အဝဲပှၤလၢအမဲရကၤအဒုၣ်အဒါ ပှၤလၢပှၤအၢပှၤသီထီဒါဝဲဒၣ်အမဲရကၤန့ၣ် အဝဲပှၤလၢအငါဝဲဒၣ်ခိၣ်သၣ်ဃံနီၤ လီၤကီဝဲဒၣ်ခိၣ်သၣ်ဃံအပှ့ၤန့ၣ် ဖဲန့ၣ် bin Laden န့ၣ်ဒီး FBI ပှၤမၤ FBI န့ၣ် လၢပၢၤကီၢ်လီၤဆီ ပကိးလဲၣ် FBI ပှၤ ပလံၤလၢအပတီၢ်ထီတရၢန့ၣ်မ့ၢ်နီၤ အဝဲ ပ့ၢ်ဆှါဟီ ပ့ၢ်ချ့အီၤကိးလဲၣ် တၢ်တရၢန့ၣ်န့ၣ် အဝဲ လီၤကီဝဲဒၣ် ပှၤလၢအမ့ၢ်မၤန့ၢ်ဝဲဒၣ် bin Laden အခိၣ်သၣ်ဃံတဖျၢၣ်န့ၣ် အခီပညီမၤသံန့ၢ်တဂၤမ့ၢ်နီၤ ကၠီဒီးခိၣ်သၣ်ဃံအပှ့ၤန့ၣ် လီၤလၢဝဲဒၣ်ဖဲန့ၣ် အမဲရကၤစ့န့ၣ် 25 ကကွဲၢ် dollar န့ၣ်လီၤ. 25 ကကွဲၢ် dollar ဒ်သိးဖဲန့ၣ် ဖဲန့ၣ်စိၤဆၢကတီၢ်န့ၣ် မ့ၢ်ဝဲဒၣ်အမဲရကၤလိၣ်ဘၣ်ဝဲဒၣ်ပှၤအၢပှၤသီခိၣ်သၣ်ဃံန့ၣ် အပှ့ၤဒိၣ်ကတၢၢ်လီၤနီၤ. လၢအဂၤန့ၣ် အဝဲဟးလိၣ်ဘၣ်ဝဲဒၣ်ပှၤအၢပှၤသီခိၣ်သၣ်ဃံလၢအဂၤန့ၣ် အပှ့ၤဘၣ်ဒံး ဖဲစိၤဖဲအဝဲန့ၣ်န့ၣ် အဝဲ bin Laden န့ၣ် ဘၣ်တၢ်ငါဝဲဒၣ် ပှၤလၢအမၤန့ၢ်ဝဲဒၣ်ခိၣ်သၣ်ဃံပှ့ၤန့ၣ် အါကတၢၢ်လီၤနီၤ. မ့ၢ်န့ၢ်တဂၤန့ၣ် ပှၤလၢအမၤသံန့ၢ်တဂၤန့ၣ် 25 ကကွဲၢ် dollar န့ၣ် ကန့ၢ်ဝဲဒၣ် အဝဲဒၣ်အပှ့ၤမ့ၢ်နီၤ တၢ်ကဟ့ၣ်အီၤလၢစ့န့ၣ်လီၤ. ဒီး တၢ်နံၣ်တဆံတီၢ်ပူၤန့ၣ် မတဂၤမးမၤန့ၢ် bin Laden ခိၣ်သၣ်ဃံတန့ၢ်ဘၣ်နီၤ. ကဲထီၣ်သးလၢခံကထိ sorry ကဲထီၣ်သးလၢ2001 September 11 သီ တုၤလၢ2011 မး bin Laden န့ၣ် အသံနီၤ. အသံန့ၣ် တမ့ၢ်လၢပှၤလၢအလဲၤမၤန့ၢ်အခိၣ်သၣ်ဃံန့ၢ်နီတဂၤဘၣ်နီၤ. ပှၤအၢပှၤသီကဲန့ၣ် အဝဲ နကလီကလးနမၤတန့ၢ်က့ဘၣ်နီၤ. အဝဲအိၣ်တၢ်လီၢ်လၢ Afghanistan စ့ၢ်ကီး လၢလီၢ်ခံကတၢၢ်မးနီၤ ပှၤလူၤဃုဝဲဒၣ်ခိၣ်သၣ်ဃံ ပှၤလူၤမၤသံ ပှၤလူၤမၤသံ ပှၤလူၤဖီၣ်နာ်က့တန့ၢ်ဘၣ်နီၤ. ပှၤငါလီၤ အမဲရကၤငါလီၤနာ်က့ ဟ့ၣ်နာ်က့ခိၣ်ဖး25 ကကွဲၢ်နာ်က့ မတဂၤမး လူၤမၤသံတန့ၢ်ဘၣ်နီၤ. လၢလီၢ်ခံကတၢၢ်န့ၣ် အမဲရကၤသုးလီၤ လဲၤမၤသံက့ၤဘၣ်ဝဲနီၤ. အမဲရကၤနီၢ်ကစၢ်အသုးလီၤ လဲၤမၤသံက့ၤဝဲဒၣ် Osama bin Laden န့ၣ် ဖဲလၢ မတၤဒုဒီးလဲၣ် ကွၢ်စဲးဖိ ကွၢ်က့ၤလံာ်ပူၤတဖျါဒီး တဲဒၣ်မဲာ်သၣ်ချံထံထီၣ်နိထီၣ် ဖဲလၢ အဝဲပကတဲလဲၣ် ဖဲလၢ2011 5 လါဘဲ 2 သီအနံၤန့ၣ်လီၤနီၤ. Bin Laden န့ၣ် အိၣ်ဝဲဒၣ်ဖဲအဒဲ အဒဲတမ့ၢ်ဘၣ် အဒၢးအိၣ်ကသုၣ်အလီၢ်တဖျၢၣ် လၢအကိးဝဲဒၣ်ဝ့ၢ်တဖျၢၣ်လၢအမံၤဝဲဒၣ် ဒ်လဲၣ် Abbottabad ဖဲန့ၣ်န့ၣ် ဒီးမ့ၢ်ဝဲဒၣ်တၢ်လီၢ်ဟီဒ်န့ၣ် ကိးဝဲဒၣ်လၢမနုၤလဲၣ် ဝ့ၢ်တဖျၢၣ် Pakistan နီၤ. အဝဲန့ၣ်ကဲအိၣ်ဝဲဒၣ်လၢ Afghanistan ဘၣ်ဆၣ်န့ၣ်လၢခံအလဲၤစံၣ်ပျီဝဲဒၣ်လၢ Pakistan နီၤ. အဃိန့ၣ် အနံၣ်တဆံဝံၤလီၢ်ခံမးန့ၣ် အမဲရကၤသ့ၣ်ညါဝဲန့ၢ်ဘၣ်ဝဲဒၣ်တၢ်လီၢ်တၢ်ကျဲလီၤတံၢ်လီၤဆဲးဖဲအဝဲဒၣ် အဝဲ Pakistan နီၤ ဖဲကိးဝဲဒၣ်ဝ့ၢ်တဖျၢၣ်န့ၣ်အပူၤန့ၣ် ဒီးတၢ်လဲၤမၤသံ အမဲရကၤသုးလဲၤမၤသံက့ၤဖဲန့ၣ်လီၤ. အဃိန့ၣ်န့ၣ် ယံာ်ဝဲဒၣ်နံၣ်တဆံညါနီၤ လၢပှၤကန့ၢ်ဝဲဒၣ်အခိၣ်သၣ်ဃံအဂီၢ်န့ၣ်နီၤ ပှၤငါနာ်က့န့ၣ် မတဂၤမးလူၤတန့ၢ်ဘၣ်နာ်က့ အမဲရကၤန့ၣ် ပှၤအၢပှၤသီဒ်န့ၣ် ကဘၣ်လူၤမၤသံဝဲတုၤလၢအန့ၢ်လီၤ. မ့ၢ်တလူၤမၤသံဘၣ်န့ၣ် ကပူထီၣ်လီတၢ်သီတဖုသီတဖုကတၢၢ်ကတၢၢ်တသ့ဘၣ်နီၤ. ဘျီဒုဒီး ဖဲန့ၣ်လီၤ အဝဲဒၣ် bin Laden သံဝဲဘျီဒီး အရှဲအလဲလီၤမးန့ၣ် တုၤလၢခဲခဲအံၤန့ၣ် ဖဲလၢ bin Laden သံအဆၢကတီၢ်အပူၤကွံာ် နံၣ်တဆံန့ၣ်န့ၣ် တၢ်ကစီၣ်န့ၣ် ဟဲဒံးအမျိုးမျိုးဒံးနီၤ ဒီပုၢ်ဝဲၢ် ယသ့ၣ်နီၣ်ထီၣ်ကယီကယီဖဲန့ၣ်လၢညါန့ၣ် ယတကျၢၤသးတၢ်မုၢ်တၢ်ကစီၣ်ဘၣ် နာ်က့ ယကနၣ်လၢပှၤကနၣ်ပှၤတဲဝဲန့ၣ် ယသ့ၣ်နီၣ်ဝဲဒၣ်ပှၤတနီၤနီၤ ဖဲလၢ အဝဲဒၣ်တၢ်ကစီၣ်န့ၣ် ဘၣ်မနုၤလဲၣ်ဖဲန့ၣ် ဆၢကတီၢ် bin Laden န့ၣ် ကဲဝဲဒၣ်ပှၤ famous လၢတၢ်ကစီၣ်ပူၤ ပှၤအၢပှၤသီနီၤ လဲၤမၤဝဲဒၣ်အမဲရကၤ လဲၤထဲးဝဲဒၣ်အမဲရကၤအဃိန့ၣ် ဖဲန့ၣ်န့ၣ် အဆၢကတီၢ်န့ၣ် လၢတချုးလၢအသံနီၢ်ကီၢ်ဘၣ်န့ၣ်ဒီး တၢ်ကစီၣ်န့ၣ် ဟဲလီၤဝဲဒၣ်တဘျုးဘျီညါလၢ ပှၤတဲဝဲဒၣ် bin Laden သံလံ bin Laden သံလံ တၢ်ကစီၣ်အတိာ်သ့ၣ်တဖၣ်န့ၣ် ဟဲထီၣ်ဒီဒူၣ်နီၢ်ကီၢ်တသံဘၣ်နီၤ လၢအကတၢၢ်န့ၣ် အသံန့ၣ် မုၢ်နံၤမုၢ်သီန့ၣ် ဒ်သိးယတဲန့ၣ် ဖဲ2011 5 လါဘဲ လါမ့ၤ April မ့ၤ မ့ၢ်ဝဲ မ့ၤ2 သီန့ၣ် အမဲရကၤအသုးကစၢ်ဒၣ်ဝဲ အမဲရကၤနီၢ်ကစၢ်ဒၣ်ဝဲ လဲၤမၤသံက့ၤဝဲဒၣ် bin Laden န့ၣ်လီၤ. ဒီးအဃိသတးန့ၣ်ဒီး လၢညါန့ၣ်န့ၣ် Muslim ဒီးပှၤဝါဖံးန့ၣ် အဝဲပှၤကီၢ်မုၢ်နုာ်န့ၣ် မ့ၢ်တဲပှၤဝါဖံးန့ၣ် လၢမုၢ်ထီၣ်န့ၣ် ပှၤဝါဖံးအိၣ်က့ၤတမ့ၢ်ဘၣ်မ့ၢ်နီၤ ပတဲတ့ၢ်မးလၢပှၤမုၢ်နုာ်န့ၣ် အိၣ်အမဲရကၤလီၤနီၤ ဒ်ဝဲနီၤ အဃိန့ၣ်ဒီး အဝဲ Muslim ဒီး အဝဲအမဲရကၤန့ၣ် သးဟ့လိာ်သး ဒီးစးထီၣ်ဝဲဒၣ်ဒီးတုၤဖဲဖဲန့ၣ် Muslim ဒီးအမဲရကၤန့ၣ် သးဟ့လိာ်သးဒိၣ်ထီၣ်ဒိၣ်ထီၣ်တုၤခဲခဲန့ၣ် နပြဲးတနၢၤဘၣ်နီၤ immigration မ့ၢ်ဟဲဝဲဒၣ်လၢ အဝဲ immigration လၢ Muslim မ့ၢ်ဟဲဝဲဒၣ်လၢအမဲရကၤနာ်က့န့ၣ် အဝဲန့ၣ်န့ၣ် ပကတဲလၢ တၢ်ကွၢ်တလီၤ တၢ်အံးကွၢ်ဆံ တၢ်ကွၢ်အံးကွၢ်ဆံသ့ၣ်တဖၣ်န့ၣ် အိၣ်ဝဲဒၣ်လၢပှၤ Muslim အဖီခိၣ်ဒံးလီၤနီၤ ဘၣ်မနုၤအဃိလဲၣ် တၢ်သ့ၣ်တဖၣ်န့ၣ် တမ့ၢ်လၢပှၤ Muslim ခဲလၢာ်န့ၣ် အအၢတမ့ၢ်ဘၣ် နာ်က့န့ၣ် လၢ bin Laden အီၤန့ၣ် အဝဲကူၣ်တၢ်န့ၣ် ပကိးဝဲဒၣ်ပှၤဖီၣ်တၢ်စုတၢ်ဝဲၤ မ့ၢ်ကိးဒ်သိးယတဲန့ၣ်မ့ၢ်နီၤ ပှၤဖီၣ်တၢ်စုတၢ်ဝဲၤတဖုန့ၣ် အမံၤကဲကဲန့ၣ် ဒီးအိၣ်ဝဲဒၣ်ဒီးတၢ်ကရၢကရိ ဒီးအဟဲဝဲဒၣ်လၢ Afghanistan နီၤ အဃိန့ၣ်န့ၣ် ပှၤ Muslim န့ၣ် အိၣ်လၢကီၢ်ဂၤဒီဒူၣ်တမ့ၢ်လၢ Afghanistan Pakistan ဘၣ်နီၤ အဃိသတးန့ၣ်ဒီး အဝဲန့ၣ် ဘၣ်တၢ် racist ဘၣ်တၢ်ကွၢ်တလီၤက့ၤပှၤ ဒီးသ့ၣ်နီၣ်ထီၣ်က့ၤလၢတဘျီအခါဒ်သိးလၢ corona ပၢၢ်ထီၣ်ဆၢကတီၢ်န့ၣ် အဝဲဒၣ် Donald Trump ကိးဝဲဒၣ်လၢ Chinese virus ဘျီဒီး Chinese ဒီးကဲပှၤ Asia န့ၣ် ပၣ်ဃုာ်ဒီးပှၤကညီဖိလၢကၠီနီၤ. အဃိန့ၣ်န့ၣ် ပှၤကညီဖိတနီၤနီၤ ဟးမးတစံးလၢၤဘၣ် တၢ်ကထိန့ၣ် တၢ်တနာ်လၢ အဝဲဒၣ်ကီၤလၤဝါ ကီၤလၤပှၤ ကီၤလၤသူကပလံးတရၢန့ၣ်မး အဃိန့ၣ် အဝဲန့ၣ်န့ၣ် မၤသးဒ်န့ၣ်အသိးလီၤနီၤ. အဃိန့ၣ်န့ၣ် ဟီၣ်ခိၣ်ဝဲလၢတၢ်ခွဲးဝဲဒၣ်နီၤ ပှၤအမဲရကၤ ပှၤဝါဖံး အစိဒိၣ်စိဒိၣ်ကမီၤ ဒီးအဝဲဒၣ် Muslim နာ်က့ဒီး အဲၣ်ဒိးဒိၣ်စိဒိၣ်ကမီၤယဲ နာ်က့ခီဖျိသးလၢအမဲရကၤန့ၣ် လဲၤနုာ်တၢ်ဒုးဝံၤလီၢ်ခံဒီး အဝဲလဲၤမၤလဲၢ်သးလဲၤဆှၢဃီၤဝဲဒၣ်အသုးလၢ Muslim ထံကီၢ်တဘ့ၣ်ဒီးတဘ့ၣ်တဘ့ၣ်ဒီး ဘ့လါဒ့ကွၢ်ဝဲတၢ်တခါအံၤဒီးတညီလၢၤဘၣ်အဃိဒီး ယကဘၣ်မၤတၢ်တမံၤလီၤနီၤ. ယကဘၣ်မၤပံးဝဲဒၣ်အမဲရကၤလီၤ. ဆိဖဲန့ၣ်ဒီး အဝဲတမၤဒ်သိးလၢကလဲၤ ဖဲန့ၣ်စူၤဟီဒီး အဝဲတလဲၤမၤဝဲဒၣ်ဒ်သိးလၢခဲကဲ Russia လဲၤဒုးဝဲဒၣ် Ukraine ဘၣ်. အဝဲမၤဝဲဒၣ်လၢပှၤပူထီၣ်လီတၢ်ကွံာ်ကါ အမၤဝဲဒၣ်န့ၣ် အတၢ်မ့ၢ်တဲန့ၣ် အဖးဖျဲးက့နီၤ အမၤဖးန့ၢ်ယါနီၤ. အဃိသတးန့ၣ်ဒီး အဝဲန့ၣ် train ဝဲဒၣ်အပှၤ19န့ၣ် လီၤတံၢ်လီၤဆဲးလၢလဲၤ attack ကဘီယူၤတဲာ်တၢ်ခံဘ့ၣ်န့ၣ်နီၤ. ဆ့ဝဲဒၣ်ဒီးအမုၢ်နံၤမုၢ်သီဒီး အတၢ်ဆၢကတီၢ်န့ၣ် ကဲးမဲာ်မဲာ် နာ်က့လၢအကတၢၢ်တဘ့ၣ်အီၤဒီး အတၢ်တကဲထီၣ်လၢၤဘၣ်. ဒီးအကတၢၢ်နံၣ်ဆံမးန့ၣ် ပှၤမၤသံအီၤန့ၣ်လီၤနီၤ. ပှၤအၢပှၤသီယ့အိၣ်က့နီၤ လၢဟီၣ်ခိၣ်ချၢန့ၣ် တဲဘၣ်နသးစဲးဖိမှဲၤဖိနီၤ တဟါညါအံၤ အဝဲတၢ်ဒုးသ့ၣ်နီၣ်က့ၤသး က့ၤ record နီၣ်က့ၤလီၤသးဘၣ်ဃးဒီး အဝဲဒၣ်အမဲရကၤ တၢ်စံၣ်စိၤတဲစိၤလၢ 911 နီၤ လၢအမ့ၢ်ဝဲဒၣ် World Trade Center ပူၤကွံာ်နံၣ်20ဘျဲၣ် တၢးလီၤပှီၤလၢ ဘ့လါဒံဒီး အဝဲဖဲ John W Bush အစိၤန့ၣ် ပကဒုးသ့ၣ်နီၣ်က့ၤလီၤသးတက့ၢ်. အဃိန့ၣ်န့ၣ်ဒီး မ့မ့ၢ်ပှၤအမဲရကၤဖိဒုးသးပ့ၤနီၣ်တန့ၢ်ဘၣ် တၢ်ဟဲလီၤတံၢ်လံနီၤ ကဲတၢ်စံၣ်စိၤတဲစိၤဖးဒိၣ်တခါညါနီၤ. အဃိန့ၣ် သးဟ့လီၤသးဒီး Muslim န့ၣ် တုၤခဲခဲတကတၢၢ်တကတးလၢၤဘၣ်မ့ၢ်နီၤ. အဃိန့ၣ်ဒီး မ့ၢ်တဲလၢ Muslim ဒီးဘၣ်ကိးဂၤနီၤ တမ့ၢ်ကီကီက့ဘၣ်နီၤ အဝဲပှၤမၤတၢ်ဒူၣ်ဒီး ပကိးဝဲဒၣ်လၢ ဘ့လါဒံအဖှဲးတရၢန့ၣ်မ့ၢ်နီၤ. ယကွၢ်ဝဲဒၣ် comment ဖိ God bless America. Yes, God bless America. Me too, it's my birthday. Oh, happy birthday နီၤ. Good job, see, no problem. ပကထံၣ်လီၤကဒီးသးလၢလီၢ်ခံတၢ်ကစီၣ် မ့ၢ် update သးတဘိန့ၣ်လီၤနီၤ. ပၢ်ဒၣ် Ukraine Russia တၢ်ကစီၣ်ခါအဒုးလီၤအသး ကဲကဲန့ၣ် ကိးမုၢ်နံၤ ယကနၣ်လီၤဆီတအိၣ်အိၣ်ဒိၣ်ဒိၣ်မုၢ်မုၢ်ဘၣ်ဘျီဒီး မၤဒီး Kim Jong Un တဂၤန့ၣ်န့ၣ်လီၤ ယတတဲဘၣ်မ့ၢ်နီၤ. ဘၣ်ဆၣ်န့ၣ် ခဲမုၢ်ဆ့ၣ်မး ယကကွၢ်စၢၤဝဲ ယကဃုန့ၢ်ဝဲဒၣ် detail လၢအကြၢးလၢအရ့ဒိၣ်ရ့ဒိၣ်လၢ ပက share န့ၢ်လိာ်သးဒီး ပကတဲန့ၢ်လိာ်သးနီၤ. ဟါလၢန့ၣ်လၢဂ့ၤတၢ်ဘျုးလီၤ.